နံၤလၢအဂ့ၤ တမူတကိးဘၣ် ကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤန့ၣ် ယအိၣ်ဒီး တမ့ၢ်လၢတၢ်ကစီၣ်ဘၣ်နီၤ, ယအိၣ်ဒီးတၢ်လၢအကဲဘျုးလၢတၢ်အိၣ်ဆူၣ်အိၣ်ချ့အဂီၢ်ဖးဒိၣ်တခါညါ လၢယအဲၣ်ဒိးဟဲဒုးသ့ၣ်ညါဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်, ဒီးယဆိကမိၣ်သးလၢကထီတစဲးဖိန့ၣ် ဝံသးစူၤလီၤနီၤ. အဝဲအနီၢ်ကီၢ်န့ၣ် ယၤန့ၣ် ယတဲလီၤတၢ်ကစီၣ်တထီဘၣ် ဘၣ်မတၤဒုးအဃိသတးလၢယနၢ်ပၢၢ်, ယနၢ်ပၢၢ်လၢတၢ်လၢပှၤကညီန့ၣ် အကနၣ်တၢ်ကစီၣ်န့ၣ် မ့ၢ်ထီန့ၢ်ယဲၢ်ပနံး, မ့ၢ်ထီန့ၢ်ယဲၢ်ပနံးန့ၣ် အဝဲတနုာ်လၢအနၢ်ပူၤလၢၤဘၣ်မး ခီပညီဟးထီၣ်ကွံာ်လၢတၢ်ချၢလီၤ. ဘၣ်ဆၣ်သနာ်က့ဒီးတနံၤညါအံၤ သုဘၣ်ကနၣ်ယၤတုၤအကတၢၢ်နၢ်ဟူဧါ, ကဲဘျုးကဲဖှိၣ်လၢသုဂီၢ်ဒိၣ်မး, နမ့ၢ်တကနၣ်ဘၣ်န့ၣ် ယကတဲသု, သုကသးဟးဂီၤဒိၣ်မးန့ၣ်လီၤ. ခဲကီးနကတဲဒီး အဝဲယကၠီ Daniel တဂၤန့ၣ်မ့ၢ် ကၠီကၠီမုၢ်ဂၤဃီ, ကၠီဂ့ၤလၢာ်ဃီ, ခဲကီးနသုကတဲဒီး ကၠီဂ့ၤလၢာ်တဂၤဒီး အတဲဒၣ်တၢ်တနံၤန့ၣ် ယမ့ၢ်ကနၣ်ဘၣ်ဖုးလၢအတိခိၣ်န့ၣ်ဒီးဝံၤလီၤ, ကကဲဘျုးကဲဖှိၣ်မးလၢယဂီၢ်ဖးဒိၣ်ညါ. အဝဲန့ၣ် ယိၤတဲဝဲဒၣ် รักจึงบอก ခီဖျိလၢအဲၣ်ဘၣ်သုအဃိသတးဒီးန့ၣ် တဲပၠးသုန့ၣ်လီၤ. ကဲတနံၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ဂ့ၢ်တခါ လၢယိၤကီၢ်န့ၣ် ခဲခါအံၤန့ၣ် တၢ်ကစီၣ်တခါအံၤအမံၤဒိၣ်မး ယကတဲပၠးသု, ဒ်လဲၣ်န့ၣ် ကွဲးဝဲဒၣ်ဒ်အံၤ, ပှၤသုးခိးထံ တၢ်လၢသုးခိးထံန့ၣ် မ့ၢ်ဝဲဒၣ် ကီၢ်ရ့ၣ်တဘ့ၣ်, ကီၢ်ရ့ၣ်တဘ့ၣ်လၢယိၤကီၢ် လၢအအိၣ်ဘူးလိာ်သးဒီးတၢ် အိၣ်ဘူးလိာ်သးဒီးလၢဟံးစ့ၢ်ကီး, ပှၤသုးခိးထံနာ်ဝဲဒၣ်လၢဖီထိၣ်တလ့ဖး, ဖီထိၣ်တလ့ဖးနီၤ, ခဲကီးယကပၠးဂ့ၤသုလၢအဂီၤစ့ၢ်ကီး ဖဲယတဲလီၤတၢ်ဝံၤ ပှၤသုးခိးထံနာ်ဝဲလၢဖီထိၣ်တလ့ဖး မ့ၢ်ကသံၣ်ဖးဒိၣ်လၢအယါဘျါ cancer သ့, ဒီးဃ့ဝဲဒၣ်လၢပဒိၣ်န့ၣ် က research မၤကွၢ်ဝဲဒၣ်မ့ၢ်ချ့တက့ၢ်. ဒီးကွဲးကဒီးဆူညါ ကၠိခိၣ်တဂၤလၢသုးခိးထံစံးဝဲဒၣ်လၢ ပှၤသုးခိးထံအီၣ်ဖီထိၣ်တလ့ဖး အီၣ်ဖီထိၣ်တလ့ဖးနီၤ အတၢ်ဆါဘျါခဲလၢာ် 13 ဂၤ, ဒီးနာ်စ့ၢ်ကီးဝဲဒၣ်လၢအယါဘျါဝဲဒၣ် cancer သ့, မ်ပဒိၣ်သ့ၣ်တဖၣ်န့ၣ် ကဃိထံကွၢ်ဃုသ့ၣ်ညါက့ၤမ့ၢ်ချ့တက့ၢ်. ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢစီၤတဂၤ အမံၤလၢ พิภพ ไขแจ้ง အဝဲဒၣ်မ့ၢ်ယိၤနီၤ, အဝဲမ့ၢ်ကၠိခိၣ်အသးအိၣ်အနံၣ် 60 အိၣ်တၢ်လီၢ်ဖဲ โรงเรียนบ้านวัดโบสถ์ หมู่ที่ 5 ตำบลเมืองบางขลัง อำเภอสวรรคโลก จังหวัดสุโขทัย အဝဲန့ၣ်ယတဲပၠးသု address ဒီးလၢလီၤဖဲန့ၣ်လီၤ. ပှၤတဂၤန့ၣ် ပှၤလၢအမံၤလၢ พิภพ တဂၤအ address န့ၣ်မး, ဒီးစီၤ พิภพ ပာ်ဖျါဝဲဒၣ်လၢ ကသံၣ်အိၣ်တခါ လၢအယါဘျါပှၤဘၣ် cancer လၢအပတီၢ်လွံၢ်နံၣ်ဘျါဒံးန့ၣ်လီၤ. တၢ်လၢ cancer န့ၣ် ပှၤမၤဝဲဒၣ်တၢတပတီၢ် ခံပတီၢ် သၢပတီၢ် လွံၢ်ပတီၢ်မ့ၢ်ယါ, တၢတပတီၢ်န့ၣ် အခီပညီဖဲပှၤဃုထံၣ်ဖဲနပီၢ်စးထီၣ်ဘၣ်ဆၢကတီၢ်ခါ, ခံခါတခါန့ၣ် အခီပညီဘၣ်အါထီၣ်တစဲးလံ, သၢခါတခါန့ၣ် ဒုးဘၣ်ဖးရးလံ, မ့မ့ၢ်လွံၢ်ခါတခါဘျီန့ၣ် တၢ်ကူစါယါဘျါန့ၣ် တလိၣ်မံမီၢ်ပျီၢ်သီလၢၤဘၣ်, ဘၣ်ပှၤက့ၤမံအိၣ်ခိးတၢ်သံလၢပှၤကစၢ်ဒၢးကိးနီၢ်ဂၤဒဲးလီၤ. ပာ်ဖျါဝဲဒၣ်ဒ်တဲဒၣ်လၢ ကသံၣ်တခါအံၤန့ၣ် တဲဝဲဒၣ် နဘၣ် cancer အပတီၢ်လွံၢ်မးန့ၣ် နတၢ်ဘျါဒံး ထဲလၢတဲဝဲဒၣ် ထဲလၢနဟံးန့ၢ်အထူၣ်အလၣ်အဒ့ နဟဲက့ၤချီအီၤဒ်သိးဒီးနအီၣ်လါဖးထံ အီအီထီဘိ လၢစှၤလါအတီၢ်ပူၤန့ၣ် နကထံၣ်တၢ်ဆီတလဲန့ၣ်လီၤ. ကသံၣ်တခါအံၤန့ၣ် ပကိးယိၤန့ၣ် ကိးဝဲဒၣ်လၢ อังกาบหนู อังกาบหนู မ့မ့ၢ်လၢပှၤကညီန့ၣ် ယဃုသ့ၣ်ညါ ယဟးသံကွၢ်ပှၤတဘျုးဂၤညါ ဘၣ်ဆၣ်နာ်က့ဒီး ယလဲၤသံကွၢ်က့ၤလၢယသရၣ် สุเทพ คีรีรักษา အဝဲတဲပၠးက့ၤယၤ အမံၤနီၤ ဘၣ်မတၤယဆှၢပၠးန့ၢ်အဂီၤမး လၢပှၤကညီအမံၤယကိးတဘၣ်ဘၣ်. အဝဲတဲပၠးက့ၤယၤဖဲမနၤ တဲဝဲဒၣ်လၢ တၢ်တခါအံၤန့ၣ် ပှၤကိးဝဲဒၣ်လၢဖီထိၣ်တလ့ဖး ဖီထိၣ်တလ့ဖး တဲဝဲဒၣ်တၢ်ဆီတလဲအိၣ် ကသံၣ်တခါအံၤန့ၣ် ပကိးအီၤလၢ ဖီထိၣ်တလ့ဖး ဒီးစီၤဖံဖီစံးကဒီးဝဲဒၣ်လၢအပူၤကွံာ်န့ၣ် တဘျုးနံၣ်လံ သးဘၣ်စ့ၢ်ကီးဝဲဒၣ် cancer အပတီၢ်ခံ ယိၤတဲဝဲဒၣ် มะเร็งระยะที่สอง အပတီၢ်ခံ ခီဖျိလၢဒ်လဲၣ်န့ၣ် တဲခီဖျိလၢသးန့ၣ် သးအီမိာ်အါတလၢအဃိ ကသံၣ်လၢအယါဘျါသးန့ၣ် တအိၣ်လၢၤဘၣ်အဆၢကတီၢ်ဖဲန့ၣ်ခါ အဃိ သးဃုကျဲ ဒီးသးဟးဃုဝဲဒၣ်ကသံၣ်လၢသ့ၣ်လၣ်ဝၣ်ဒိးသ့ၣ်တဖၣ် ဒီးဖဲန့ၣ်အခါန့ၣ် သးလဲၤထံၣ်ဒီးသီခါဖးဒိၣ်တဂၤ, သီခါဝဲန့ၣ် အမံၤမ့ၢ်လၢ พระครูพิพัฒน์ สุตากร အဝဲန့ၣ်သီခါတဂၤန့ၣ် အမံၤဒ်န့ၣ်နီၤ, မၢဝဲဒၣ်သီခါတဂၤန့ၣ် တၢ်မၢဝဲဒၣ်သးချီအီဖီထိၣ်တလ့ဖးအကၠီၣ် မၢချီအီၣ်မ့ၢ်နီၤ, မၢအီၣ်လၢမုၢ်ဂီၤခီ မုၢ်ထူၣ်ထီၣ်ဒီးမုၢ်ဟါလီၤ, တဲဝဲဒၣ်တုၤမ့ၢ်လၢသးန့ၣ် သးကနၣ်ယံၤဘၣ်မနုၤဃိသတးလဲၣ်, ဖဲန့ၣ်အခါသးသးအုးလၢသးကသံက့မ့ၢ်နီၤ, သးသးအုးလၢသးကသံအဃိသတးသးကနၣ် သီခါဖးဒိၣ်တဂၤန့ၣ် အတၢ်တဲသးန့ၣ်, တၢ်မၤအသးလၢညါန့ၣ် သးကသးကတံာ်, သးသးနါပှၢ်ဆါ, သးချၢဃံဆါ တဲဝဲဒၣ်တုၤမ့ၢ်လၢသးအီတလါဘျဲၣ်ဘျီန့ၣ် တဲဝဲဒၣ်သးတၢ်ဆါသ့ၣ်တဖၣ်န့ၣ် ကိညၢ်ထီၣ်ဖးဒိၣ်, ဒီးလၢခံသၢလါန့ၣ် တဲဝဲ ဖံဖိနီၤ တဲဝဲဒၣ်လၢသးလဲၤ X-ray ကွၢ်သးပသိၣ်လၢဘီကိးပူၤန့ၣ် တၢ်ဝဲအိၣ်ဝဲဒၣ်လၢအဝဲ สุโขทัย နီၤ, สุโขทัย န့ၣ် အဝဲလဲၤ X-ray ကွၢ်အပသိၣ်န့ၣ် လၢဘီကိးပူၤန့ၣ် ဒီးထံၣ်ဝဲဒၣ်လၢပသိၣ်သူ တဖျၢၣ်တဖျၢၣ်တဖျၢၣ် တၢ်လၢပှၤပသိၣ်န့ၣ် အိၣ်တလိၣ်ယဲနီၤ, ဒီးအထီၣ်သူဝဲဒၣ်တဖျၢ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 ၣ်န့ၣ် တဲဝဲဒၣ်အလီၤစှၤကွံာ် သးပသိၣ်လၢအထီၣ်သူတဖျၢၣ်တဖျၢၣ်န့ၣ် လီၤစှၤကွံာ်ဝဲဒၣ်, ဒီးလၢခံန့ၣ် လီၤမၢ်ကွံာ်ဝဲဒၣ်ခဲလၢာ်န့ၣ်လီၤ. စီၤဖံဖိစံးကဒီးဝဲဒၣ်လၢ တမ့ၢ်ထဲလၢသးဘျါတဂၤဘၣ်, ပှၤအိၣ်တဂၤ လၢကီၢ်ဆၣ်လၢအဂၤတဘ့ၣ် အဝဲဖံဖိန့ၣ် အအိၣ်ဝဲဒၣ်လၢ สวรรคโลก ဘၣ်ဆၣ်နာ်က့ဒီး အအံၤတဂၤအံၤန့ၣ် ဖံဖိတဲဝဲဒၣ်အိၣ်လၢ ศรีสำโรง အိၣ်ဝဲဒၣ်လၢအဝဲ လၢကီၢ်ရ့ၣ်တဘ့ၣ်ဃီလီၤ, လၢ สุโขทัย ကီၢ်ရ့ၣ်ဒ်သိးသိးလီၤ. တဲဝဲဒၣ်ပှၤအိၣ်လၢ ศรีสำโรง တဂၤ အဘၣ်စ့ၢ်ကီးဝဲဒၣ် cancer လၢအသူၣ် အပတီၢ်လွံၢ်, အပတီၢ်လွံၢ်, ကသံၣ်သရၣ်တယါအီၤလၢၤဘၣ်, ကသံၣ်သရၣ်ယါအီၤတဘျါလၢၤဘၣ်, အခီပညီနအီၣ်ကသံၣ်နာ်က့န့ၣ် အဘျုးတအိၣ်လၢၤဘၣ်, ဒီးအဝဲဟဲက့ၤအိၣ်လၢအဟံၣ်ဒ်သိးဒီးကမံအိၣ်ခိးသံလီၤအသးလၢအဟံၣ်န့ၣ်လီၤ. အခီပညီ အိၣ်ခိးက့ၤတၢ်သံအကျဲလီၤ မ့ၢ်တဲလိၤလိၤ, ဒီးသးလဲၤထံၣ်အီၤဒီးသးမၢအချီအီပၠးဝဲဒၣ်ဖီထိၣ်တလ့ဖး ဒ်သိးဒီးသးအီလၢညါန့ၣ် ဒီးပှၤတဂၤန့ၣ် အီၣ်ဝဲဒၣ်စ့ၢ်ကီး, အီၣ်ဝဲဒၣ်တလါပူၤကွံာ်န့ၣ် တဲဝဲဒၣ်တၢ်မၤသးလၢအဟုးဖၢန့ၣ် တိခိၣ်န့ၣ် အဟုးဖၢဖးဒိၣ်နီၤ, အဟုးဖၢဖးဒိၣ်ပၠးဒီးအဟုးဖၢန့ၣ် ပှံၤကျံကလးလီၤ, တဲဝဲဒၣ်ဆှိၣ်မးအဟုးဖၢန့ၣ်, အီၣ်ဝဲဒၣ်တလါဝံၤဘျီန့ၣ် တဲဝဲအဟုးဖၢန့ၣ်ကပုာ်လီၤ, ပှၤတဂၤန့ၣ် အဟုးဖၢကပုာ်လီၤ, ဒီးတဲဝဲဒၣ်ဆဲးအီကဒီးဝဲဒၣ်ဆူမဲာ်ညါဃုလါဒီးန့ၣ် အဟုးဖၢဖးဒိၣ်န့ၣ်လီၤသံးကွံာ်, ဒီးဘျါက့ၤဝဲဒၣ်လံခါခါအံၤန့ၣ်, တကးဒံးဘၣ်န့ၣ် တဲဝဲဒၣ်ခါခါအံၤန့ၣ် ပူၤကွံာ် 3 နံၣ်လံ, နပှၤတဂၤန့ၣ် တဲဝဲဒၣ် အိၣ်မူဒံးဒၣ်တၢ်တကးဒံးဘၣ် တဲဝဲဒၣ် ထဲတၢ်လၢစံာ်ကျါပူၤန့ၣ် ဘှၢဘှၢ, ခီဖျိလၢအအီၣ်ဘၣ်ဝဲဒၣ်ဖီထိၣ်တလ့ဖး အလၣ်ချီအီန့ၣ်လီၤ. ဖီထိၣ်တလ့ဖးအံၤန့ၣ် နချီအီ နချီဝံသးစူၤနီၤ, နချီအီန့ၣ်ဒီး တဲဝဲဒၣ်နီၢ်စံၣ်ကွံာ်ဝဲဒၣ်တၢ်အစုၣ်အပျၢ်လၢနကံနဒွဲပူၤသ့ၣ်တဖၣ်, အလၣ်ဘီၣ် နအီၣ်သံသိ အီသ့, နအီၣ်ဃုာ်ဒီးတၢ်ယဲၢ် ကခးတစဲးတစဲး တဲဝဲဒၣ် သးအီၣ်ထီဘိလီၤ. ဖံဖိစံးဝဲဒၣ်နီၤ သးအီၣ်ထီဘိအဃိ ဆၢမုၢ်လၢ်လၢပဒိၣ်သ့ၣ်တဖၣ်န့ၣ် ကဃိထံကွၢ် အဝဲဖီထိၣ်တလ့ဖးအံၤန့ၣ် အဘျုးအဖှိၣ်တထံၣ်, ဘၣ်မနုၤဃိသးလဲၣ် တဲဝဲဒၣ်နာ်ဝဲဒၣ်လၢ ကမ့ၢ်ဝဲဒၣ်ကသံၣ်ဖးဒိၣ်တခါ လၢအကမၤစၢၤဝဲဒၣ်ပှၤဘၣ် cancer လၢဟီၣ်ခိၣ်ဒီဖျၢၣ်သ့ၣ်တဖၣ်အံၤ သ့န့ၣ်လီၤ. တၢ်ကစီၣ်တနံၤညါအံၤ ထီတစဲးဖိဒ်သိးယတဲသုန့ၣ်နီၤ, 8 ပနံးဘျဲၣ်လံခါခါအံၤ တကတၢၢ်ဒံးဘၣ် ယတဲန့ၣ်, အဃိသတးဒီးအဝဲအံၤန့ၣ်ဒီး ယဆိကမိၣ်သးလၢပှၤလၢမ့ၢ်သ့ၣ်ညါဝဲဒၣ်နီၤ ဖီထိၣ်တလ့ဖးတခါအံၤ, တၢ်လၢပှၤဘၣ် cancer န့ၣ် ယတဲနၤပှၤလီၤသးကညီၤလီၤ. ယဲဒၣ်န့ၣ် ယထံၣ်ဘၣ်လၢယမဲာ်ချံ, ယထံၣ်ဘၣ်လၢယမဲာ်ချံလၢယကစၢ်မဲာ်ချံလီၤ. ဒ်သိးဒီး ဖံဖိတဂၤတဲဝဲဒၣ်န့ၣ်လီၤ ဟုဖၢပှံၤကျံကလးလီၤ. တၢ်အဆၢကတီၢ်ဖဲန့ၣ်ဒီး တၢ်ကသံၣ်တအီမးနီၤ ဟဲကူစါသးလၢဘီကီးကစီဒီ ဘၣ်ဆၣ်နာ်က့ဒီးအတၢ်န့ၣ်တဘျါဘၣ်, ဒီးလၢခံန့ၣ်သံဝဲဒၣ်လီၤ. အဃိသတးဒီးပလီၢ်ကီကဒိၣ်မး, ပလီၢ်ကီကဒိၣ်မး ပမၤတဘၣ်ဘၣ်. ဒီးတၢ်တခါအံၤန့ၣ် မ့ၢ်ကဲဘၣ်ဖုး တၢ်မ့ၢ်တၢ်တီသပှၢ်ကတၢၢ်ဒ်သိးဒီးစီၤဖံဖိတဲဝဲဒၣ်အသိးန့ၣ် ယဆိကမိၣ်သးလၢ အဝဲ ကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢပှၤလၢအဘၣ် cancer သ့ၣ်တဖၣ်အဂီၢ်န့ၣ် ဖးအါညါ, ဖးအါညါ. အဃိသတးဒီးန့ၣ် ယဆိကမိၣ်သးလၢတၢ်ဝဲအံၤန့ၣ်ဒီး တမ့ၢ်တၢ်လၢအအၢသီဘၣ်နီၤ, တမ့ၢ်တၢ်လၢအအၢသီဘၣ်. ပှၤလၢအဘၣ် cancer သ့ၣ်တဖၣ် သုးဘူးသုတံၢ်မ့ၢ်အိၣ်ဘူးဘၣ်ဖုး လၢယိၤကီၢ်ဧါ ဘၣ်မတၤလဲၣ် ဖီထိၣ်တလ့န့ၣ် မဲထီၣ်လီၤဂာ်ဘၣ်ယၤ လၢတၢ်စူၤခါနီၤ အကဲတၢ်အထူၣ်တခါလၢအမ့ၢ်ဒိၣ်န့ၣ် ကဒိၣ်ဝဲဒၣ် အမ့ၢ် တမ့ၢ်ဖးဖီမးနီၤ ယိၤတဲဒၣ် 150 เซน 150 เซน ကဘၣ်ကတုၤ ကံလးပူၤဃၣ်ဃၣ်ညါသု လၢအဒိၣ်တထူၣ်ထူၣ်န့ၣ်မးနီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တၢ် ပကတဲဒ်လဲၣ် တၢ်ကစီၣ်လၢအဂ့ၤတခါ လၢယိၤကီၢ်န့ၣ် ကဲတၢ်ကစီၣ်ဖးဒိၣ် ဖးဒိၣ်မး လီၤဆီဒၣ်တၢ်မုၢ်မဆါတနံၤညါ ယိၤကီၢ်န့ၣ် ကဲတၢ်ကစီၣ်ဖးဒိၣ်ဖးဒိၣ်ညါ အဝဲဖီၣ်ထိၣ်တလ့ဖးတခါအံၤအဂ့ၢ်န့ၣ် အဃိသတးဒီးအဝဲအံၤန့ၣ် မ့ၢ်စးရၣ်ယိၤတဲဝဲဒၣ် စးရၣ်လၢဟဲပာ်ဖျါဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တနံၤညါဒီးကတိၤဆိဘၣ်ယဲၢ်ပှဲၤအံၤလီၤ. ဖးထီညါလံ. တၢ်ဘျုးတၢ်ဖှိၣ်ဒိၣ်မးလီၤ. အိၣ်ဆူၣ်အိၣ်ချ့ကိးဒံးနီၢ်ဂၤဒဲး.